နၤလၢအဂ့ၤ တမူတကိးသ့ၣ်တဖၣ်နီၤ, တနၤညါယအိၣ်ဒီးတၢ်ကစီၣ်တနီၤကဒီးလၢယအဲၣ်ဒိးဟဲပာ်ဖျါထီၣ် ဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် ယဟံးန့ၢ်လၢ ယိၤအတၢ်ကစီၣ်အကိးဝဲဒၣ်လၢကပိာ်နီၤ, ကပိာ် news နီၤ, ကပိာ်အတၢ်ကစီၣ်, အဝဲဒၣ်ကွဲးဝဲဒၣ်ဖဲတနံၤညါအံၤလီၤနီၤ, 30 6 2019, အဝဲဒၣ်ကွဲးဝဲဒၣ်န့ၣ် တၢ်ကစီၣ်ခိၣ်တီန့ၣ်လၢကၠီၣ်တဲၣ်ကျိာ်န့ၣ် တဲဝဲဒၣ်ဒ်အံၤ, ต่างด้าว 20 ชีวิต ถูกจับขังโกดัง ถูกจับขังโกดังร้าง ไร้อาหาร ไร้น้ำ กอดคอร้องไห้กลางความมืด တဲဝဲဒၣ်လၢ ပှၤလၢတအိၣ်ဒီးကီၢ်ကၠီၣ်တဲၣ်အလံာ်အုၣ်သးဘၣ် အဂၤ 20 နီၤ, ဘၣ်တၢ်ဖီၣ်ထၢနုာ်ဃာ်လၢ โกดัง အပူၤ, လၢ โกดัง အပူၤန့ၣ် တၢ်အီၣ်တအိၣ်ဘၣ် ထံတအိၣ်ဘၣ်, အဃိသတးဒီးအသူဝဲသ့ၣ်တဖၣ်န့ၣ် ပျံၤတၢ်ဒီးဟီၣ်မးလၢ တၢ်ခံးသူအကျါန့ၣ်လီၤ. အဝဲန့ၣ်တၢ်ကစီၣ်ကွဲးဝဲဒၣ်ဒ်န့ၣ်, ဒီးတၢ်ကစီၣ်န့ၣ် ကွဲးဝဲဒၣ်လၢ ပှၤလၢအဘၣ်မူဘၣ်ဒါဖဲန့ၣ်သ့ၣ်တဖၣ်န့ၣ် လဲၤလူၤမၤစၢၤဝဲဒၣ်ပှၤသ့ၣ်တဖၣ်န့ၣ်လီၤ. ကွဲးဝဲဒၣ်တၢ်ကစီၣ်နဲနၢ်ပာ်ဖျါထီၣ်ဝဲဒၣ်လၢ 30 6 2019, ပၢၤကီၢ်ခိၣ်ကိးဝဲဒၣ်လၢ พลตำรวจเอก สุชาติ ธีรสวัสดิ์ အဝဲဒၣ်ကဲဝဲဒၣ် ပၢၤကီၢ်လၢအဘၣ်ဃးဒီးတၢ်မၤစၢၤဝဲဒၣ် ပှၤပိာ်မုၣ်မ့ၢ်ဂ့ၤ ပှၤဖိသၣ်မ့ၢ်ဂ့ၤ ဒူၣ်ဖိထၢဖိမ့ၢ်ဂ့ၤ, အဝဲဒၣ်ဒိးန့ၢ်ဘၣ်ဝဲဒၣ် အဝံသးစူၤ အဝဲဒၣ်လဲၤကွၢ်ဝဲဒၣ် အဝဲဒၣ် โกดัง လီၢ်လံၤတဖျၢၣ် လၢတၢ်လီၢ်တတီၤ ကိးဝဲဒၣ်လၢ ပၤဒၣ်ဘ့စၤ, ပၤဒၣ်ဘ့စၤလၢ อำเภอ နီၤ လၢကီၢ်ဆၣ်ခီန့ၣ် ကိးဝဲဒၣ်လၢ สะเดา အိၣ်ဝဲဒၣ်လၢ สงขลา အကီၢ်ရ့ၣ် ဘၣ်မတၤဒုးအဃိသတးလဲၣ် တဲဝဲဒၣ် သဝီဖိဖဲန့ၣ်တဲဝဲဒၣ်လၢ နၢ်ဟူဝဲဒၣ်ပှၤဟီၣ်သီၣ်လၢ โกดัง တဖျၢၣ်န့ၣ်အပူၤလီၤ. ဒီးတဲဝဲဒၣ်ဖဲလဲၤဝဲနုာ်ဃိကွၢ်ဝဲဒၣ်ဘျီန့ၣ် အိးထီၣ်ဝဲဒၣ် အဝံသးစူၤ ဖဲလဲၤကွၢ်ထံဝဲဒၣ် โกดัง တဖျၢၣ်န့ၣ် ဖဲ โกดัง အပဲတြီန့ၣ် ဘၣ်တၢ်ကၢတံၢ်ဃာ်အီၤဝဲဒၣ်ဒီးပျံၤထးန့ၣ် ကျၢၤမုဆူ ဒီးတဲဝဲနၢ်ဟူဝဲဒၣ်ပှၤပိာ်မုၣ်ဒီးပှၤဖိသၣ်ဟီၣ်သီၣ်လၢတၢ်ကိးပူၤ, အဃိသတးဒီးန့ၣ် အဝဲဒၣ်လဲၤဃ့ဝဲဒၣ်တၢ်မၤစၢၤလၢသဝီသးပှၢ် လၢအိၣ်ဘူးတၢ်လီၢ်ဖဲန့ၣ်န့ၣ် မၢအိးထီၣ်ပဲတြီတဘ့ၣ်န့ၣ် မ့ၢ်ချ့လၢအဆိအချ့တက့ၢ်. တုၤမ့ၢ်လၢအိးထီၣ်ပဲတြီတဘျီန့ၣ် တဲဝဲဒၣ်ထံၣ်မးဝဲဒၣ် တၢ်လၢထံၣ်ဘၣ်ဝဲဒၣ်လၢအမဲာ်သ့ၣ်တဖၣ်မ့ၢ်နီၤ တမၤမုာ် အဝဲဒၣ်ပှၤပၢၤကီၢ်သ့ၣ်တဖၣ်န့ၣ်အသးဘၣ် တဲဝဲဒၣ်, ထံၣ်ဝဲဒၣ်လၢ ပှၤဖဲန့ၣ်န့ၣ် ကအိၣ်ဝဲဒၣ်တဘျုးဂၤညါ, ကအိၣ်တဘျုးဂၤညါလၢတၢ်ခံးသူအကျါ, ကိးဒီးတဖျၢၣ်ပူၤန့ၣ် တဲဝဲဒၣ် ပဲတြီတအိၣ်ဘၣ်, မ့ၣ်အူတအိၣ်ဘၣ်, အဃိသတးဒီးပှၤသ့ၣ်တဖၣ်န့ၣ် တဲဝဲဒၣ်တုၤမ့ၢ်လၢထံၣ်ဝဲဒၣ်ပၢၤကီၢ် လဲၤအိးထီၣ်ပဲတြီဘၣ်န့ၣ် အသူဝဲသ့ၣ်တဖၣ်န့ၣ် သူၣ်ခုသးခုလၢပှၤလဲၤမၤစၢၤအီၤအိၣ်လံန့ၣ်လီၤ. ဒီးဝံၤဘျီန့ၣ် တဲဝဲဒၣ်ပၢၤကီၢ်သ့ၣ်တဖၣ်န့ၣ် စံးကွၢ်ဝဲဒၣ်တဂၤဘၣ်တဂၤ ဒီးထံၣ်ဝဲဒၣ်လၢကိးဒီးပူၤန့ၣ် ပှၤအိၣ်ဝဲဒၣ်ခဲလၢာ်န့ၣ် အဂၤ 20, အပိာ်ခွါပှၤနီၢ်ဒိၣ်န့ၣ်ခွံဂၤ, အပိာ်မုၣ်ပှၤနီၢ်ဒိၣ်န့ၣ်ဃုဂၤ, ဒီးပှၤဖိသၣ် 6 တုၤလၢ 14 နံၣ်န့ၣ် ယဲၢ်ဂၤ, 6 နံၣ်တုၤလၢ 14 နံၣ်န့ၣ် ယဲၢ်ဂၤ, ဒီးလၢဖိသၣ်အကျါန့ၣ် ပၣ်ဃုာ်စ့ၢ်ကီးဒီးဖိသၣ်အိၣ်ဝဲဒၣ် 1 နံၣ်ဒီး 3 လါတဂၤန့ၣ်လီၤ. ဖိသၣ်ဝဲန့ၣ် တဲဝဲဒၣ်အိၣ်ဝဲဒၣ်လၢအမိၢ်အပၢ်အဟုလးအပူၤ, ဒီးတုၤမ့ၢ်လၢတၢ်သံကွၢ်သံဒိးဝဲဒၣ်ပှၤသ့ၣ်တဖၣ်အံၤန့ၣ် ဘၣ်တၢ်သ့ၣ်ညါဝဲဒၣ်လၢမ့ၢ်ပှၤကီၢ်ပယီၤအဖိ, မ့ၢ်ပှၤကီၢ်ပယီၤဖိန့ၣ်လီၤ. ဒီးတဲဝဲဒၣ် ပှၤလၢ ပကတဲတ့ၢ်မးဒ်လဲၣ်ဃီလဲၣ်, ပှၤလၢအကဲဝဲဒၣ် နံနၢ်မ့ၢ်နီၤ ပှၤကဲ Gary သ့ၣ်တဖၣ်န့ၣ် ဟဲပျိးနုာ်အသူဝဲဖဲကိးဒီးတဖျၢၣ်န့ၣ်အပူၤ, ဒ်သိးဒီး ကဆှၢဝဲဒၣ်ပှၤသ့ၣ်တဖၣ်န့ၣ် ဆူမလ့ၡါအကီၢ် တဆီကဒီးန့ၣ်လီၤ. တဆီကဒီးန့ၣ်လီၤ. ဒီးတၢ်ကစီၣ်ဝဲအံၤန့ၣ် สำนักข่าวไทย ပကိးလၢ ช่อง 9 နီၤ Channel 9 ယိၤအတၢ်ကစီၣ်န့ၣ် ပာ်ဖျါအါထီၣ်စ့ၢ်ကီးကဒီးဝဲဒၣ်လၢ ပှၤလၢပှၤလဲၤမၤစၢၤအီၤသ့ၣ်တဖၣ်အံၤန့ၣ် တဲဝဲဒၣ် လီၤဘှံးလီၤတီၤဒိၣ်မး, ယိၤတဲဝဲဒၣ် สภาพอิดโรย တၢ်လၢ อิดโรย န့ၣ် သးဝံၤလီၤဘှံးလီၤတီၤ ဘၣ်မနုၤဃိသတးလဲၣ် တဲဝဲဒၣ်ပှၤသ့ၣ်တဖၣ်အံၤန့ၣ် ပှၤပျိးနုာ်ဃာ်အီၤလၢ ကိးဒီးလီၢ်လံၤတဖျၢၣ်အပူၤန့ၣ် ခဲလၢာ်န့ၣ် ယဲၢ်သီညါလံ, မ့ၤတအိၣ်ဘၣ်, ထံတအိၣ်ဘၣ်, ကွၢ်တၢ်တဖျါဘၣ် တဲဝဲတၢ်ခံးဒိၣ်မးလီၤ. ဒီးတဲဝဲဒၣ်အသူဝဲမူဝဲသ့န့ၣ် မူဝဲဒၣ်သ့ခီဖျိလၢ မူခိၣ်ထံ မူခိၣ်စူၤလီၤဒီးထံန့ၣ်လီၤကၠီၤဝဲဒၣ်လၢကိးဒီးဃာ်လၢအသူဝဲသ့ၣ်တဖၣ်န့ၣ် ဆ့ၣ်နီၤလီၤအပူၤအဃိသတးဒီးန့ၣ်ဒီး အဝဲဒၣ်အီၣ်ဝဲဒၣ်ထံသ့ၣ်တဖၣ်န့ၣ် ဒ်သိးဒီးကမူဝဲဒၣ်အဂီၢ်န့ၣ်လီၤ. ခဲလၢာ်န့ၣ် တၢ်ဆၢကတီၢ် 5 သီညါလံန့ၣ်လီၤ. အဃိသတးဒီးပှၤဖိသၣ်သ့ၣ်တဖၣ်န့ၣ် ဟီၣ် မုၢ်ကီးန့ၣ် တဲလၢမ့ၢ်ယၤ 6 နံၣ်တုၤလၢ 14 နံၣ်န့ၣ် အိၣ်ဖဲန့ၣ်န့ၣ် ယဲၢ်ဂၤညါ, ဖိသၣ်သ့ၣ်တဖၣ်ခီဖျိလၢသၣ်ဝံၤအဃိသတးဒီးဟီၣ်ဝဲဒၣ်န့ၣ်လီၤ. ဒီးသဝီဖိလၢအိၣ်ဘူးဖဲန့ၣ်သ့ၣ်တဖၣ် တုၤမ့ၢ်လၢနၢ်ဟူဝဲဒၣ်ပှၤဟီၣ်သီၣ်လၢတၢ်ကိးပူၤဘျီန့ၣ် လဲၤတၢၣ်ဝဲဒၣ်လၢပၢၤကီၢ်, ဒီးပၢၤကီၢ်လဲၤမၤစၢၤဝဲဒၣ်ပှၤသ့ၣ်တဖၣ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ တဲဝဲဒၣ် ပၢၤကီၢ်တဂၤဃီ ယဖးထီၣ်အမံၤမ့ၢ်ကီး พลตำรวจเอกสุชาติ တဂၤန့ၣ် မၢလီၤဝဲဒၣ်ပှၤလၢအဖီလာ်သ့ၣ်တဖၣ်န့ၣ် ခွဲး ပကတဲဒ်လဲၣ်လဲၣ် နီၤပၤပဲာ်ဖး မ့ၢ်လီၤတံၢ်လီၤဆဲးဝံၤဘျီန့ၣ် ဟးဃုသ့ၣ်ညါက့ၤလၢအဆိအချ့ တဲဝဲဒၣ်, ဃုသ့ၣ်ညါက့ၤလၢအဆိအချ့ ပှၤလၢအဟဲပျိးနုာ် ပှၤသ့ၣ်တဖၣ်အံၤန့ၣ် မ့ၢ်မတၤတဂၤလဲၣ်, မ့ၢ်ဝံၤတဘျီန့ၣ် ပှၤသ့ၣ်တဖၣ်အံၤန့ၣ် ကဘၣ်တၢ်လဲၤဆှၢအီၤ လၢတၢ်လီၢ်ဖဲလဲၣ် ဒီးဟ့ၣ်လီၤစ့ၢ်ကီးဝဲဒၣ်တၢ်ကလုၢ်လၢ မ်သုကကွၢ်ထွဲ ပှၤအဂၤ 20 အံၤန့ၣ် ဂ့ၤကတၢၢ်တက့ၢ်. လီၤဆီဒၣ်တၢ် တဲဝဲဒၣ် ပှၤဖိသၣ်သ့ၣ်တဖၣ်န့ၣ် ကွၢ်ထွဲအီၤဂ့ၤဂ့ၤတက့ၢ်. အဝဲန့ၣ် ပၢၤကီၢ်အခိၣ် ကိးဝဲဒၣ်အမံၤလၢ พลตำรวจเอกสุชาติ အဝဲဒၣ်ဟ့ၣ်လီၤဝဲဒၣ်တၢ်ကလုၢ်န့ၣ်လီၤ. အဃိသတးဒီးန့ၣ်ဒီး ပတဲတဘၣ်ဘၣ်နီၤ, တၢ်ဂ့ၢ်ဒ်အံၤန့ၣ် တမ့ၢ်တၢ်ဂ့ၢ်လၢအသီဘၣ်, အကဲထီၣ်တ့ၢ်လံအသးအဘျီအါမးလၢကီၢ်ကၠီၣ်တဲၣ်အပူၤ, လီၤဆီဒၣ်တၢ်တၢ်ပျိးနုာ်ပှၤကီၢ်ပယီၤဖိ, ပှၤကီၢ်ပယီၤဖိဟဲမၤတၢ် ပှၤတဟ့ၣ်လါလဲဘၣ်, အခါဘၣ်ဘျီဒီး ပှၤတီသံဝဲ ပှၤတဟ့ၣ်လါလဲဘၣ်, ကန့ၣ်အိၣ်ကိးမံၤကိးမံၤလီၤ. အပိာ်မုၣ်တနီၤနီၤ ပှၤမၤတရီတပါဝဲဒၣ် တဲဖျါထီၣ်တဘူၣ်စ့ၢ်ကီးဘၣ်. အဃိသတးဒီးန့ၣ် အဝဲန့ၣ် ပကတဲတ့ၢ်မးလၢထံကီၢ်တဘ့ၣ်လၢတအိၣ်ဒီးတၢ်ဂၢၢ်တၢ်ကျၢၤဘၣ်အဃိသတးဒီး အပှၤထံဖိကီၢ်ဖိ ဘၣ်ဃ့မှံဟးဖျိးန့ၣ်လီၤ. ဒ်သိးဒီးပပှၤကလုာ်ပှၤကညီ ဘၣ်စံၣ်လၢထံဂၤကီၢ်ဂၤ ခီဖျိလၢထံကီၢ်တအိၣ်ဒီးတၢ်ဂၢၢ်တၢ်ကျၢၤ, တအိၣ်ဒီးတၢ်သိၣ်တၢ်သီလၢအဘၣ်ဘျိးဘၣ်ဒါဘၣ်, ထံကီၢ်လၢအမၤနၢၤမၤဃၣ်အပှၤကလုာ်ဒၣ်ဝဲ, အဃိသတးဒီးအပှၤကလုာ်သ့ၣ်တဖၣ် ကဘၣ်စံၣ်ဖျိးထီၣ်ကွံာ်ဝဲဒၣ်လၢကီၢ်အဂၤ ဒ်သိးဒီး ကအိၣ်မူ ကထံၣ်က့ၤတၢ်အိၣ်မူလၢအသီန့ၣ်လီၤ. အဝဲအံၤန့ၣ် မ့ၢ်တၢ်ကစီၣ်တခါလၢယိၤပာ်ဖျါထီၣ်ဝဲဒၣ်လၢတနံၤညါအံၤန့ၣ်လီၤ. ဒုးသ့ၣ်ညါဆိ တမူတကိးဒီပုၢ်ဒီဝဲၢ်သ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.